Hello, ယမံၤမ့ၢ်ထံၣ်စိ, တနံၤအံၤမ့ၢ်ဝဲဒၣ် လါအ့ဖြိ ထီၣ် 11 သီ, 2028, ကီၤလၤဝါလံာ်နံၣ်လံာ်လါနီၤ. တၢ်ဂ့ၢ်တၢ်ကျိၤလၢယကဘၣ်တဲအါထီၣ်ဒီး အိၣ်ဝဲတစဲးတမှဲး, ဘၣ်ဃးလၢထံလီၢ်ကီၢ်ပူၤ, ဒီးလၢကီၢ်ချၢ, ဒီးတၢ်အိၣ်သးခဲလၢာ်မး. တၢ်တမံၤလၢယအဲၣ်ဒိးတဲပၠး, တၢ်တမံၤအံၤဘၣ်ဃးလၢ ပခိၣ်ပနၢ်တၢ်ရဲၣ်တၢ်ကျဲၤလၢကီၢ်ပူၤသ့ၣ်တဖၣ်မး, လၢဟ့ၣ်လီၤသးလၢပှၤကလုာ်အဂီၢ်သ့ၣ်တဖၣ်န့ၣ် အိၣ်ဒီဒူၣ်လီၤ. ဒီးလၢမၤသကိးတၢ်ဒီးဒုၣ်ဒါပယီၤသ့ၣ်တဖၣ်အိၣ်ဒီဒူၣ်လီၤမး. ပဆၢမုၢ်လၢ်လၢအသုသ့ၣ် ပှၤမၤသကိးတၢ်ပယီၤသ့ၣ်တဖၣ်န့ၣ်မး, သုသ့ၣ်ညါလီၤသုကစၢ်သး, သုပှၤကလုာ်တလီကီသုဘၣ်. ယဟး state ကီၢ်ကီၢ်ဘ့ၣ်ဒီး ပှၤကိးယၤ phone ဒီဒူၣ်, ပှၤကိးယၤ phone ပှၤစံးယၤ, ဘၣ်မနုၤဃိလၢပှၤသ့ၣ်တဖၣ်န့ၣ် အိၣ်ဆူၣ်န့ၢ်လၢလီၢ်လၢ ဘၣ်မနုၤဃိလဲၣ်, အဒ်သိးအဝၣ်လီၤပှၤဟံၣ်ဒီးကဲပှၤဟံၣ်ခိၣ်မး, ပတလီကီသုဘၣ်. ဘၣ်ဆၣ်န့ၣ် ဝၣ်လီၤပှၤဟံၣ်ပူၤလီၤန့ၣ် ကဲပှၤဟံၣ်ခိၣ်, အမၤသးဒ်န့ၣ်လီၤ. ပဆၢမုၢ်လၢ်လၢပတမ့ၢ်ပတဲဆါသုဘၣ်မး, ဝံသးစူၤ, သုသးပှၢ်လံ, ခိၣ်နၢ်လၢခံ ကထီၣ်လၢသီန့ၣ် ဟ့ၣ်ဂံၢ်ဟ့ၣ်ဘါသု, ဒီးပလိၣ်ဘၣ်အံၤခိၣ်နၢ် လၢကူၣ်ဘၣ်ကူၣ်သ့, သုသးပှၢ်လၢသုဘၣ်အိၣ်ဘှံးလံမး. အဃိန့ၣ် ယအဲၣ်ဒိး ဒုးသ့ၣ်ညါသုယဲန့ၣ်မး, တမ့ၢ်ထဲလၢတၢ်ကတိၤလၢယတဲန့ၣ် တမ့ၢ်ထဲဟဲလၢယၤတဂၤဘၣ်မး, သုပှၤကလုာ် လၢဟီၣ်ခိၣ်ချၢဒီဖျၢၣ်မး နသုမ့ၢ်တဆၢထၢၣ်သုပှၤကလုာ်အဂီၢ်ဘၣ်န့ၣ် ယဆၢမုၢ်လၢ်လၢနသုအိၣ်ဘှံးက့ၤ, တချုးလၢနသုသးသမူဟးထီၣ်လၢခိၣ်ချၢဘၣ်န့ၣ်, ယဆၢမုၢ်လၢ်လၢသုမၤဂ့ၤတၢ်တမံၤဒံးမး, ပမၤဘျုးမၤဖှိၣ်က့ၤတၢ်တမံၤလၢ ဟ့ၣ်ဒုးထီၣ်က့ၤ ခံလၢညါခါတခံ ကထီၣ်ခိၣ်နၢ်ဒီးကရဲၣ်ကကျဲၤမး. အဃိန့ၣ် ဝံသးစူၤဘၣ်သုကိးဂၤဒဲးန့ၣ်တက့ၢ်. ဒီးခံမံၤတမံၤလၢယကအဲၣ်ဒိးတဲန့ၣ် ပကလဲၤတၢ်လၢ White House တဘျီညါအံၤန့ၣ် ပှၤတနီၤနီၤသူၣ်ဟးဂီၤသးဟးဂီၤ, ပှၤတနီၤတဲဘံဘူကၠီၤသၢအီၤ, တၢ်သ့ၣ်တဖၣ်န့ၣ် ယကတဲသုသီမး, တၢ်သူၣ်ကွံသးကွံ ဒီးဒုၣ်ဒါတၢ်ဝါစုဝါခီၣ်သ့ၣ်တဖၣ်အဃိန့ၣ် ပပှၤကလုာ်သူၣ်ဟးဂီၤသးဟးဂီၤ. နသုမ့ၢ်အဲၣ်ဒိးလၢသုးက့ယဲၢ် ပှၤကမျၢၢ်ခါအံၤန့ၣ် ပယီၤမၤနးမး, မ့ၢ်က့ၤလီၤပှၤမၤသံ, ပှၤမုၣ်န့ၣ်ပှၤဖီၣ်ဆူၣ်, တၢ်ဘၣ်န့ၣ် နသုသ့ၣ်ညါလီၤ ပှၤကညီတၢ်စံၣ်စိၤတဲစိၤန့ၣ် ပယီၤန့ၣ် အမၤဝဲကတၢၢ်လံဧါ. အဃိန့ၣ် ပလိၣ်ဘၣ်ခိၣ်နၢ်တၢ်ဂ့ၢ်ဝဲန့ၣ်မး. အဃိန့ၣ်ဒ်သိး သုးက့ယဲၢ်ခါဆူညါန့ၣ် ပယီၤကသူလၢကျိလၢအစုၣ်ညါမး. အဃိန့ၣ် ပမ့ၢ်တလဲၤဘၣ်ဒီး တၢ်မုၢ်လၢ်လၢအသုဂီၢ်ဒီးကလီၤစးဒိၣ်မးမး. အဃိန့ၣ် ကြၢးဃ့ဘါထုကဖၣ်စၢၤလၢသုသ့ၣ်တဖၣ်အဂီၢ်, မၤစၢၤလၢသ့ဖဲသ့ ပကဘၣ်ဆၢထၢၣ်လၢအသုသ့ၣ်တဖၣ်အဂီၢ်, အသုသ့ၣ်န့ၣ် မုၢ်လၢ်တၢ်လၢပှၤ, ပအိၣ်လၢကီၢ်ချၢန့ၣ် ပစိကမီၤအိၣ်ဝဲတခါလၢ ပကတဲပၠးဟီၣ်ခိၣ်ချၢဒီဖျၢၣ်လၢပယီၤတၢ်အၢမၤအၢမၤသီသ့ၣ်တဖၣ်မး. တၢ်စိတၢ်ကမီၤန့ၣ် အကဲဒ်သိးပိာ်ဘံၣ်တဲဝဲလီၤမး, ပိာ်ဘံၣ် ပိာ်ကၠီၤသဲၣ်တဲဝဲဒၣ်မး, ပိာ်ဘံၣ်ပိာ်ကၠီၤသဲၣ်တဲတၢ်ဂ့ၢ်န့ၣ်မး, အကဲဝဲ ပဒုးအိၣ်ထီၣ်တၢ်ဒုးမဲာ်သၣ်လၢအဃၣ်ဃၢၤတခါလီၤမး, တမ့ၢ်လၢပခးလၢကျိဘၣ်မး, ပလီၢ်ကီတၢ်မုာ်တၢ်ခုၣ် သ့ၣ်ညါ ကွၢ်လိခိၣ်နၢ် လၢပလိၣ်ဘၣ်ခါဆူညါလၢအိၣ်မူအဒိအတဲာ်ဂ့ၤသ့ၣ်တဖၣ်န့ၣ် ကမ့ၢ်ဝဲဒၣ် နၢဒါသဲး, ဘီကၠီၣ်ဟဲသဲး, နီၢ်စဘိရၤသဲး, ပှၤသ့ၣ်တဖၣ်န့ၣ် အိၣ်မူအဒိအတဲာ်ဂ့ၤဒိၣ်မး, ပကြၢးကွၢ်လိ ခိၣ်နၢ်လၢခါဆူညါန့ၣ် ပကြၢးကွၢ်လိပှၤသ့ၣ်တဖၣ်န့ၣ်, ဘၣ်မနုၤဃိလဲၣ်ခဲအံၤန့ၣ် ပလီၢ်သူၣ်ပလီၢ်သး, ကီၢ်ပူၤဂ့ၤကီၢ်ချၢဂ့ၤ, တၢ်လၢပယီၤန့ၣ် ပှၤကညီဖိန့ၣ် အသုဆီကလဲာ်ဝဲသ့မး, အါက့ၢ်တၢ်လီၢ်တီၤဂ့ၤတီၤဂ့ၤ လၢကီၢ်ပူၤဂ့ၤ, ပယီၤမ့ၢ်တဲန့ၣ်အၢန့ၣ်အၢလီၤ. အဃိန့ၣ် ပတဘၣ်မ့ၢ် ပဘၣ်ဟၢအၢ, ခါဆူညါအဂီၢ်န့ၣ် ပဘၣ်မၤလၢဟၢအၢလီၤ. ဘၣ်မနုၤဃိလဲၣ် အသုန့ၣ် တၢ်သ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့, ကိးဝဲကိးဒၣ် power spoken word, တၢ်ကတိၤသ့ၣ်တဖၣ်န့ၣ် အဆိၣ်မး, နဘၣ်မၤလိသး ခါဆူညါအဂီၢ် သူၣ်ဘၣ်သးစၢ် ထီၣ်ကၠိ ခါဆူညါအဂီၢ်န့ၣ် ပကဘၣ်တဲ, ပဘၣ်မၤကဲလဲၣ်, ဘၣ်ဖံးဘၣ်မၤကဲလဲၣ်, ပဘၣ်အိၣ်ဃူအိၣ်ဖိးလိာ်သး, ဘၣ်အဲၣ်လီၤကွံလိာ်သး, ခါအံၤအရ့ဒိၣ်မးလၢပကဘၣ်အိၣ်ဃူအိၣ်ဖိးလိာ်သးလၢ ဘၣ်မနုၤဃိလဲၣ်န့ၣ် တၢ်လၢပယီၤန့ၣ် အသုတၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်မး, တၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပှၤမၤဝဲ, ဘၣ်မနုၤဃိလဲၣ် ပခိၣ်ပနၢ်အီၤဒီး တမ့ၢ်လၢပတဲဆါမး, အသုန့ၣ် အတထီၣ်ဘၣ်ကၠိလၢအပတီၢ်ထီဘၣ်ဆၣ်န့ၣ် အသုန့ၣ်သးအိၣ်လၢပှၤကလုာ်မၤဝဲအဃိန့ၣ် ပယီၤမ့ၢ်လံၣ်အီၤသုသ့ၣ် သုဆိကမိၣ်လၢအဂ့ၤသ့ၣ် ပနၢ်ပၢၢ်သ့လီၤမးသ့ၣ်တဖၣ်န့ၣ်. အဃိန့ၣ် ခါဆူညါန့ၣ် ဒ်သိးယတဲန့ၣ် ပလိၣ်ဘၣ်က့ၤပခိၣ်ပနၢ် လၢအသီ လၢပှၤသ့ၣ်တဖၣ်လၢဟ့ၣ်လီၤသးလၢပှၤကလုာ်အဂီၢ် ဒီးကွၢ်လၢပှၤကမျၢၢ်အတၢ်ဖံးတၢ်မၤ လၢအသုသ့ၣ်ကွၢ်ဝဲဒီး မၤဝဲလၢအသူၣ်အသးဒီဖျၢၣ်လၢကအဲၣ်ပှၤကလုာ်အဂီၢ်မး. တၢ်ဂ့ၢ်တၢ်ကျိၤလီၤဆီစဲအိၣ်ဒီဒူၣ်မး ဒ်ယတဲသုန့ၣ်, ခဲအံၤန့ၣ် ပှၤပှ့ၤကဘီယူၤထံကဲး လၢပှၤကလဲၤလၢ White House န့ၣ် အိၣ်ဘၣ်ယဒီဒူၣ်လံ. ပှၤငါပှၤယကါနီၤလံ, ပှၤနီၤနီၤဃ့ပှၤယ vacation ဝံၤလံ ဒ်ယတဲန့ၣ်. အဃိန့ၣ် ယဆၢမုၢ်လၢ်လၢသုကတဲာ်ကတီၤသး ဒီးယဆၢမုၢ်လၢ်စ့ၢ်ကီး ကီၢ်လၢ Australia မ့ၢ်ဂ့ၤ, Canada မ့ၢ်ဂ့ၤ, England မ့ၢ်ဂ့ၤ, ကီၢ်အိၣ်ဒီဒူၣ်ဟီၣ်ခိၣ်ချၢန့ၣ် ပှၤကညီဖိ ကိးဂၤဒဲး ဝံသးစူၤ သ့ဖဲသ့န့ၣ် သုမ့ၢ်ပာ်ဖှိၣ်သးကီၢ်ဒီဘ့ၣ်မ့ၢ်သ့န့ၣ်, ပာ်ဖှိၣ်သးလၢသုဝ့ၢ်ခိၣ်န့ၣ်မ့ၢ်သ့န့ၣ်, ပဆၢမုၢ်လၢ်လၢ သုပာ်ဖျါသးက့ၤမး ပဘၣ်အိၣ်ဃူအိၣ်ဖိးလီၤ. ကျဲတဘိလၢ ပဆၢထၢၣ်တၢ်မ့ၢ်တၢ်တီ ပမ့ၢ်ဖှီၣ်မ့ၢ်ယာ်ဘၣ်ဆၣ်န့ၣ် ပသူၣ်မံသးမုာ်လီၤမး. ဆိကမိၣ်မ့ၢ်ထံ သုပှၤကလုာ် မ့ၢ်လီၤမၢ်ဘၣ်ဖုး မ့ၢ်လီၤမၢ်ဖုးခါဆူညါ အနံၣ် 10 ဂၤ 20 ဂၤန့ၣ်, သုမ့ၢ်တဲလၢ မ့ၢ်သ့ၣ်ညါလဲၤပာ်ဖျါသးလၢ White House ဝံၤလီၤ. မ့ၢ်သ့ၣ်ညါဟ့ၣ်လီၤသးမၤစၢၤ ပှၤကလုာ်ဝံၤလီၤ. မုၢ်လၢ်တဂ့ၤ နသုကျိၣ်အိၣ်စ့အိၣ် တၢ်ထူးတၢ်တီၤအိၣ်ထဲလဲၣ်ဘၣ်ဆၣ်န့ၣ် သုသွံၣ်လၢပှၤကညီန့ၣ် ပယီၤတၢ်ကူၣ် ပယီၤသုးတၢ်ကူၣ်အၢကူၣ်သီ ပယီၤသုးမီၤစိရိၤတၢ်ကူၣ်အၢကူၣ်သီ မ့ၢ်မၤသံပှၤကလုာ်န့ၣ် သုကဆိကမိၣ်ဒ်လဲၣ်မး. ပှၤမ့ၢ်ကးနၤန့ၣ် ပှၤမ့ၢ်ဆဲးကွၢ်နသုသွံၣ်လၢ ဒီးနဖိသူဖိသူလံၤမး ပှၤဆဲးကွၢ်သုသွံၣ်န့ၣ် ဘၣ်ဃးလၢ Karen န့ၣ် အလဲၤအိၣ်က့ၤဖဲလဲၣ်မး. အဃိန့ၣ် ယကတဲသုသုသ့ၣ်ညါဘၣ်လီၤမး. တၢ်ဂ့ၢ်တၢ်ကျိၤလၢယဘၣ်တဲန့ၣ် အိၣ်ဒီဒူၣ်ဒံး ဘၣ်ဆၣ်န့ၣ်ခါန့ၣ် ယကတဲဆိသုပှဲၤလီၤမး. ပာ်ဆူၣ်သး ဟ့ၣ်လီၤသး မၤလၢအဂ့ၤကတၢၢ် ပပှၤကလုာ်လိၣ်ဘၣ်ပတၢ်မၤစၢၤ ကီၢ်ခဲဘၣ်ဆၣ် ဘၣ်မနုၤဃိလဲၣ်ခါန့ၣ် တၢ်သဘံၣ်သဘုၣ် ပယီၤန့ၣ် ဟးမၤဒၢမၤလီၤတၢ်မၤသံမၤဝါဒီဒူၣ်အီၤတဲလီၤ. နဆိကမိၣ်န့ၣ် အဆဲးလီၤအဲၣ်သးဒိၣ်မး, ယဲယတဲလၢခါန့ၣ် အသ့ၣ်တဖၣ်န့ၣ် ဆဲးလီၤအဲၣ်သးသ့မး လၢပှၤကညီမံၤန့ၣ်, ဒီးပှၤကညီဒုး အမ့ၢ်တဲဝဲန့ၣ် နၢ်လီၤဘျးကိးဂၤဒဲးလီၤ. အဃိန့ၣ် ပလီသူၣ်ပလီသး ပာ်ဆူၣ်ပသး ခံခါအံၤန့ၣ် 2018 တမ့ၢ်လၢ 2000 စုဖီလာ်တမ့ၢ်လၢၤဘၣ်မး 2018 န့ၣ် ခိၣ်နၢ် တၢ်ရဲၣ်တၢ်ကျဲၤန့ၣ် အိၣ်ဝဲလၢသီလံ. ခိၣ်နၢ်န့ၣ် မၤသကိးဒီးပှၤကမျၢၢ်, တမ့ၢ်ခိၣ်နၢ်လၢ မၤသကိးတၢ်ဒီးလၢအသုသုး ဒီးအသုးပဒိၣ်ပပှၢ်န့ၣ် ပှၤကိးဝဲ dictator ဘၣ်န့ၣ် အကဲဒၣ် North Korea တၢ်လၢပယီၤန့ၣ် အဲၣ်ဒိးဝဲဒၣ်အကီၢ်န့ၣ် မၤသးဒ်န့ၣ်မး, အကွၢ်လိဝဲဒၣ်ကီၢ်လၢအသီသ့ၣ်တဖၣ်န့ၣ်, ဒီးအဲၣ်ဒိးဝဲလၢ အကမၤဒၣ်ဒ်န့ၣ် ဒ်သိးကပူၤဖျဲးအဂီၢ်မး. ပယီၤန့ၣ်ကွၢ်လိဝဲဒီဒူၣ်, ကီၢ်ဃၣ်ဃၢၤန့ၣ် အမၤသံပှၤကလုာ်န့ၣ် အသုပူၤဖျဲးအိၣ်ဒီဒူၣ် တလံၣ်သုဘၣ်. ပယီၤန့ၣ်ကွၢ်လိဝဲသပှၢ်လၢသ့ၣ်တဖၣ်န့ၣ်, ဒီးမၤပှၤဝဲခံ, အဃိန့ၣ် အသုန့ၣ်ပူၤဖျဲးထီဘိလီၤ. အဃိန့ၣ် ပပှၤကလုာ် မ့ၢ်တဃူမ့ၢ်တဖိးန့ၣ် ပယီၤမၤဝဲထီဘိလီၤမး. တၢ်ဘၣ်န့ၣ် ခါလၢယိၤကီၢ်သဲး လၢအမဲရကၤကီၢ်ဂဲၤ ပှၤကညီဖိတနီၤ တဲလီၤတၢ်ကစီၣ်ပျံၤတၢ်, ဘၣ်မနုၤဃိလဲၣ်န့ၣ် အသးဝဲလၢကဘၣ်တၢ်ကမၣ် လိၣ်သးဆံးဘၣ်. တၢ်မ့ၢ်တၢ်တီန့ၣ် ပဆၢလၢပတဲအီၤ တဘၣ်မံၤဘၣ်, ပမ့ၢ်ဘၣ်အိၣ်ဆိးပအိၣ်ဆိး, ပဆၢတၢ်မ့ၢ်တၢ်တီ ပမ့ၢ်ဘၣ်သံပသံဘူးမး. အဃိန့ၣ် ယဆၢမုၢ်လၢ်သုလၢ သုကဆၢလၢတၢ်မ့ၢ်တၢ်တီ, ဟ့ၣ်လီၤသး အိၣ်ဃူအိၣ်ဖိးလိာ်သး, တၢ်ကတိၤလၢဟဲထီၣ်သုတၢ်ခိၣ်ပူၤန့ၣ် မၤဃူမၤဖိးသုပှၤကလုာ်မ့ၢ်သ့ဘၣ်န့ၣ် တဲတဂ့ၤမး. တၢ်ကစီၣ်ပူၤကိးဂၤဒဲး, ခါန့ၣ် ပပှၤကလုာ်န့ၣ် ခါန့ၣ် တၢ်လီၤဖးဒိၣ်ကတၢၢ်န့ၣ် မ့ၢ်ဝဲတၢ်ဂ့ၢ်ဝဲန့ၣ်လီၤ. ပယီၤသုးမီၤစိရိၤတၢ်ရဲၣ်တၢ်ကျဲၤလၢဘၣ်ဃးလၢ ကီၢ်ချၢန့ၣ် အသုမၤဝဲလၢ တၢ်ကစီၣ် ကမၤလီၤဖးပှၤတၢ်ကစီၣ်, ဒီးလၢ တၢ်လီၤဆီအိၣ်တခါလၢယကတဲပျးသု, ဘၣ်ဃးလၢ ခါအံၤန့ၣ် ပယီၤန့ၣ် အတၢ်ကရၢကရိအိၣ်လၢအမဲရကၤကီၢ်တခါ, ဘၣ်ဃးလၢအဲၣ်ဒိးဝဲလၢ ပှၤကညီဖိ သူၣ်ဘီၣ်သးစၢ် ဒီးပယီၤသူၣ်ဘီၣ်သးစၢ်န့ၣ် ကဖီၣ်လီၤစု, တမ့ၢ်တဲဆါဘၣ်မး, အဲၣ်ဒိးဝဲဖီၣ်လီၤစု, တမ့ၢ်ခါန့ၣ် တမ့ၢ်ယတဲဆါသုဘၣ်မး, အပူၤကွံာ်လၢအနံၣ် 1000 န့ၣ် ပယီၤဒီး ပှၤကညီန့ၣ် ဖီၣ်လီၤစုန့ၣ် အကဲထီၣ်ဝဲဘျီလဲၣ်. တၢ်သံကွၢ်န့ၣ် ယမၤကတၢၢ်ဖဲလီၤမး သုက့ၤဆိကမိၣ်ဝဲဒၣ်ဂ့ၤမး. အဃိန့ၣ် မိၢ်ပၢ် သူၣ်ဘီၣ်သးစၢ် ပလီသူၣ်ပလီသး တၢ်လၢပယီၤသ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤန့ၣ် ဘၣ်မနုၤဃိလဲၣ်န့ၣ် အမၤဝဲဒ်အံၤ, ဒ်သိး မ့ၢ်တိသးန့ၣ် ကတဲကီၤလၤဝါကျိာ်, မ့ၢ်တဲသးကီၤလၤဝါကျိာ်န့ၣ် ပပှၤကလုာ်လၢကီၢ်အမဲရကၤသ့ၣ်တဖၣ်အံၤန့ၣ် တဲပှၤကညီကျိာ်တဘၣ်ဘၣ်န့ၣ် ပပှၤကလုာ်လီၤမၢ်လီၤမး. အိၣ်မံၤ, တၢ်ဂ့ၢ်တၢ်ကျိၤအဃိန့ၣ် ပဘၣ်ပာ်ဆူၣ်ပသးခဲအံၤန့ၣ်, လိၣ်တဲဘၣ် ယတဲန့ၣ်, ပဘၣ်ပာ်ဆူၣ်ပသး, ဘၣ်အဲၣ်လီၤကွံလိာ်သး, ဘၣ်ပာ်ဃူပာ်ဖိးလိာ်ပသး, နံၣ်သီသီဘၣ်ဃူဖိး, မၤထူရၤမုၢ်နံၤဘၣ်ဃူဖိး, တၢ်ရဲၣ်တၢ်ကျဲၤတမံၤဂ့ၤတမံၤဂ့ၤ, မုၢ်တနံၤဒိၣ်မုၢ်တနံၤသီပဘၣ်ဃူဖိး, ပာ်ဖျါထီၣ်သးလၢအဂ့ၤကတၢၢ် ဒီးယဆၢမုၢ်လၢ်လၢပှၤကညီဖိ လၢအဲၣ်ပှၤကလုာ်သ့ၣ်တဖၣ်န့ၣ်မး, တၢ်လၢပယီၤန့ၣ်အခါအံၤ အတၢ်ရဲၣ်တၢ်ကျဲၤဝဲဒ်အံၤ ပှၤကညီဖိတနီၤတဲဝဲန့ၣ်မး နၢ်ဟူချုးဝဲဒီဒူၣ်မး, ပယီၤတၢ်ရဲၣ်တၢ်ကျဲၤန့ၣ် အသုးနံၣ်သီသီဝံၤန့ၣ် ကဟဲထီၣ်ခးသုးက့ယဲၢ် ဆှၢထီၣ်သုးဒီဒူၣ်လီၤ. အဃိန့ၣ် ဆိကမိၣ်ထံဆိကမိၣ်ဆးလၢ ပယီၤနံၣ်သီသီမ့ၢ်ဘၣ်န့ၣ် သုမၤကြၢးမၤဘူၣ် ကြၢးမၤဘူၣ်န့ၣ် သုဆိကမိၣ်မး ဒီးတမ့ၢ်လၢ ဒီးကစၢ်ယ့ၣ်ၡူးခရံာ်တဲဝဲန့ၣ် အဲၣ်ပှၤလၢအခိၣ်ဃၢၤ, အဲၣ်သုဒုၣ်သုဒါ, ဒ်သိးပယီၤန့ၣ် ယပာ်ဒုၣ်ဒါဘၣ် ပယီၤသုးစမီၤစိၤန့ၣ် ယပာ်မုၣ်ကီၤလံၢ်လီၤမး, မုၣ်ကီၤလံၢ်အတၢ်ဖံးတၢ်မၤန့ၣ် ပကဘၣ်ထီဒါလီၤမး, အသ့ၣ်န့ၣ်အၢသီထဲလဲၣ်န့ၣ် သုသ့ၣ်ညါလီၤ. ပပှၤကလုာ်န့ၣ် ပိာ်မုၣ်န့ၣ်ဖီၣ်ဆူၣ်ဝဲ အဲၣ်ဒိးဒ်သိးအသုးသွံၣ်န့ၣ် ကအိၣ်လၢပှၤကညီသွံၣ်ကျါ, တမ့ၢ်ယဟံၣ်ဒုးအိၣ်တၢ်သူၣ်ဟ့သးဟ့ဘၣ်. တၢ်မ့ၢ်တၢ်တီလၢအသုမၤဝဲန့ၣ် ပကဘၣ်တဲထီၣ်လၢတၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် သုတဲမ့ၢ်တဘူၣ်ဘၣ်န့ၣ် ယကတဲ, ဆၢထၢၣ်တဲ, ကိးဂၤဒဲး, သုမၤကီၢ်ပမုၢ်သုပှၤကညီဖိန့ၣ် အ Facebook အိၣ်ဂၤလၢကကွဲၢ်ညါ, သုဆၢထၢၣ်ကိးဂၤဒဲးတဲ, ခဲန့ၣ် ပှၤတနီၤလၢကနၣ်ကလီၤကျိာ်သ့ၣ်တဖၣ်မး ယကစးအီၣ်ဘၣ်သ့ၣ် ယကစးထီၣ်တၢ်ရဲၣ်တၢ်ကျဲၤလၢအသီတခါမး, အဃိန့ၣ်ဒီးလၢယတဲလီၢ်ခံကတၢၢ်န့ၣ်, လီၢ်ခံကတၢၢ်ယအဲၣ်ဒိးတဲလၢ ပခိၣ်ပနၢ်လၢ သးပှၢ်သ့ၣ်တဖၣ်န့ၣ် ဝံသးစူၤ ဆိကမိၣ် ခဲအံၤန့ၣ် ပပှၤကလုာ်ဘၣ်လိၣ်ဘၣ်က့ၤခိၣ်နၢ်လၢသီ, မ့ၢ်သ့န့ၣ်သုအိၣ်ဘှံးအိၣ်သါက့ၤ, ဒီးယတဲတချုးလၢသုသးသမူဟီၣ်ခိၣ်ချၢဘၣ်န့ၣ် မၤတၢ်ဂ့ၤတမံၤ, ဒီးတမံၤမံၤဂ့ၤ ပာ်ဆူၣ်ပသး ပပှၤကလုာ်ပှၤကညီဖိခဲလၢာ်ဟီၣ်ခိၣ်ချၢဒီဖျၢၣ်, ပတၢ်မုၢ်တၢ်လၢ်တၢ်တိာ်ပာ်န့ၣ်မ့ၢ်ဝဲလၢ ပကဒိးန့ၢ်ဘၣ်က့ၤကီၢ်သူလ့ၤ မုၢ်ကအိၣ်ဝဲတနံၤ အဃိန့ၣ် ပကအဲၣ်ဒိးမၤလၢအချ့, ပမ့ၢ်အဲၣ်ဒိးအချ့န့ၣ် ပကဘၣ်ပာ်ဖျါဝဲဖျါထီၣ်လၢဟီၣ်ခိၣ်ချၢဒီဖျၢၣ်လီၤမး, ပမ့ၢ်ဒုးန့ၣ် အတချ့ဘၣ်, အကယံာ်ဒၣ်နံၣ်လၢအကယၤကယၤဒံး, ပကနၢၤပကစိာ်အသ့ၣ်ညါဘၣ်, အဃိန့ၣ် ပမၤလၢကီၢ်ချၢ ကညီ စုစ့ၣ်တစုထွဲမၤသကိးတၢ်မး, နထိန့ၣ် နဘၣ်ထိ စုထွဲတပၤန့ၣ်ဘၣ် ဘၣ်ထိစုစ့ၣ်စုထွဲလီၤ, မ့ၢ်ဘၣ်ထဲးခီၣ်ထဲးလီၤမး ကညီန့ၣ်, အဃိန့ၣ် ပာ်ဆူၣ်ပသးလၢအဂ့ၤကတၢၢ် အဲၣ်လီၤကွံလိာ်သး, ဒီးဆၢလၢတၢ်မ့ၢ်တၢ်တီန့ၣ်တက့ၢ်. မ်ယွၤဆိၣ်ဂ့ၤသုကိးဂၤဒဲး, ဒီပုၢ်ဒုၣ်ပူၤဒါန့ၣ်တက့ၢ်. တၢ်ဘျုး.